လၢအဂ့ၤ ဒီပုၢ်ဝဲၢ် ကညီဖိ ဂီၤမီၢ်သကိး ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ သကိးဒီးဖိဒိၣ်ကၢ်လံၤ လၢပှၤထီၣ်ယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, တၢ်မၤဟါတခီဒုး တၢ်ကွၢ်စးဘၣ်ယၤဖးဒိၣ်ညါ အဝဲဒၣ် internet တမၤတၢ်ဘၣ်နီၤ, တဘျီတဘျီ အိၣ်ဒီးမၤသးကဲတဘျီဘျီ တယာ်တဘၣ်ဘၣ် ပှၤအတၢၣ်ဆံးဒီးပှၤသိအီၣ်အါ တၢ်ကိးအိၣ် ယတဂီၤညါဒီးမၤသး ဂဲၤဆၢထၢၣ်ကီၢ်ဆၢခံထီၣ်ဘၣ်ယၤတမုာ်, ဃၢထီၣ်ဖံတၢ်တလိၣ် ယကနၣ်ဒီး အဝဲဒၣ်ကမ့ၢ်ဝဲဒၣ် ပှၤကိးဝဲဒၣ်သွ့ အဝဲဒၣ်တိလဲၤတီတီလီၤ, တလဲၤမၤကွၢ်ဘၣ်ဘၣ်. တၢ်ကစီၣ်လၢတဂီၤညါအဲၣ်တနံၤညါအံၤ အဲၣ်ဒိးပာ်ဖျါထီၣ်ဂုာ်ဒီပုၢ်ဝဲၢ် တၢ်ကစီၣ်တခါ လၢယိၤအသုးမုၢ်ဒိၣ်အမုၢ်နံၤ, ဘၣ်တၢ်မၤဝဲယိၤအသုးမုၢ်ဒိၣ်မုၢ်နံၤ ဖဲလၢ 18 သီလၢမဟါတနံၤ, ဒီးလီၤဘီလီၤမုၢ်လီၤ. တၢ်လၢထံကီၢ်ဒုးအိၣ်ဒီးလိၣ်ဒီးပာ် ဒ်န့ၣ်သ့ၣ်တဖၣ်န့ၣ် အဝဲသ့ၣ်ပှၤလီၤ break သ့ၣ်တဖၣ်န့ၣ် ကၠီၣ်တဲၣ်ကိးဝဲ สวนสนาม နကွၢ်ဒီးဃူဃူဖိးဖိး ဂီၢ်မုၢ်ဂီၢ်ပၤက့လီၤ. ဒီးပှၤလၢအကဲဝဲဒၣ်ပှၤအဒိးန့ၢ်တၢ်ခွဲးတၢ်ယာ်ခိၣ်ဒိၣ်ကတၢၢ်တဂၤန့ၣ် မ့ၢ်ဝဲသုးခိၣ်ဖးဒိၣ်လၢဟီၣ်ခိၣ်တကပၤ, သုးခိၣ်ဖးဒိၣ်လၢ ဟီၣ်ခိၣ်ဒ့တကပၤမး, တမ့ၢ်လၢမူ တမ့ၢ်လၢပီၣ်လဲၣ်ပူၤဘၣ် လၢထံကျါဘၣ်. ဒီးအဝဲသ့ၣ်တၢ်မၤလၤကပီၤန့ၣ် အဝဲမၤမတၤဒုလဲၣ်နီၤ. အဝဲလဲၤဟ့ၣ်ဝဲဒၣ်တၢ်ယူးယီၣ်ဒီးတၢ်အၢၣ်လီၤန့ၣ် လၢနီၣ် 112 ဘ့ၣ်အမဲာ်ညါ, နီၣ် 112 ဘ့ၣ်န့ၣ် ကတဲမးမ့ၢ်ဝဲဒၣ် သုးရ့ၣ် 12 ရ့ၣ်အသၢနီၤ, ယဆိကမိၣ်ဒ်န့ၣ် ယကိးက့ၤလၢပှၤကညီကျိာ်တၢ်ဘၣ်က့ၤဒီး အဃိန့ၣ် လၢအကိညါပူၤန့ၣ် အအိၣ်ဒံးတဘျုးခါဒံး, မ့မ့ၢ်လၢပသ့ၣ်ညါလၢသုးက့ဖးဒိၣ်လၢကီၢ်ကၠီၣ်တဲၣ်ပူၤန့ၣ် အအိၣ် လွံၢ်က့လဲၣ်, လွံၢ်ကပၤလီၤ. သနာ်က့ခီဒီး တၢ် 12 ရ့ၣ်အံၤန့ၣ် နီၣ် 100 တဘ့ၣ်ဒီးတဘ့ၣ်ဒီးသုးအတၢ်ပနီၣ်န့ၣ် အဝဲသ့ၣ်န့ၣ် ဒိးန့ၢ်ဝဲဒၣ် လၢစီၤပၤ လၢခံလၢပျၢၤလံ. ဘၣ်ဆၣ်သနာ်က့လီၤတစိၤတစိၤဒီး စီၤပၤတဂၤတဂၤဒီး ဘၣ်တၢ်မၤဂ့ၤထီၣ်က့ၤဝဲဒၣ်နီၣ် 100 အပိသ့ၣ်တဖၣ်, မ့မ့ၢ်အလွဲန့ၣ်ဒုး အလါအဂီၤ အလါဟ့ဒီးအဂီၤဝါလီၤ. ဘၣ်ဆၣ်သနာ်က့ အိၣ်ဝဲဒၣ်ဒီးတၢ်ပနီၣ်လၢ သုးအကျိၤဝဲန့ၣ် တခါဒီးတခါတၢ်ပနီၣ် ခဲလၢာ်ခဲဆ့. အဃိန့ၣ် ဘၣ်မတၤဒု လၢတၢ်ဘၣ်မၤဝဲဒၣ် ပကတဲမးယိၤအတၢ်ပၢၢ်ဆၢမုၢ်နံၤတကမၣ်ဘၣ်, တကမၣ်ဘၣ်. ကီၢ်ကၠီၣ်တဲၣ်တၢ်ပၢၢ်ဆၢမုၢ်နံၤတကမၣ်ဘၣ်. ဒီး ဘၣ်မတၤဒုလၢဘၣ်ဒုးအိၣ်ထီၣ်ဒီးမၤဝဲထီဘိကိးမုၢ်နံၤဒဲးဖဲ လါထီၣ် 18 သီ လါ နံၣ်အဝဲဒၣ် January 18 သီ ကိးမုၢ်နံၤဒဲးန့ၣ်လဲၣ်န့ၣ် ခီဖျိလၢတၢ်သ့ၣ်နီၣ်ထီၣ်က့ၤဝဲဒၣ်ကစၢ် နရ့ၣ်စွၣ် ဖျါနရ့ၣ်န့ၣ် ဖျါနရ့ၣ်စွၣ် အတၢ်ဟ့ၣ်လီၤအသးဃုာ်ဒီးအသုးမုၢ်သံၣ်ဘိဒီး ဒုးနၢၤက့ၤဝဲဒၣ်ပယီၤအစီၤပၤခၢၣ်စး လၢဟဲပၢဝဲဒၣ်ကီၢ်ကၠီၣ်တဲၣ်, ဟဲပၢဒၣ်ယိၤအကီၢ်, အဝဲဂဲၤဆၢထၢၣ်ဒီးပူထီၣ်ဒီးထီဒါက့ၤဝဲဒီး ဒုးနၢၤက့ၤဝဲ, ဘၣ်တၢ်ပာ်ပနီၣ်အီၤမုၢ်နံၤမုၢ်သီန့ၣ် အကိးဝဲဒၣ်လၢ ခီဒီးဝံသးစူၤ ကွဲးနီၣ်တၢ်ဝဲဖျၢၣ်ဆံးတလၢန့ၣ် မုၢ်တနံၤလၢတၢ်လိၤလိာ်သးဒီး Monday เดือนยี่ เดือนยี่ ခီန့ၣ် ဒုးပှၤ ကိးတဘၣ်က့ဘၣ်ဒီး လိၤလိာ်ဝဲသးဒီး 18 သီ ဖဲ January ကိးမုၢ်နံၤဒဲးလီၤ. တဲဝဲပာ်ပနီၣ်လီၤတံၢ်လီၤဆဲးက့ၤဝဲ ဖဲလၢမုၢ်နံၤမုၢ်သီတၢ်လၢကဲထီၣ်သးန့ၣ် မ့ၢ်ဝဲဒၣ် ဘိးဒးနံၣ် 2135 နံၣ် ပူၤကွံာ်ဝဲဒၣ် အနံၣ် 433 နံၣ်လံန့ၣ်လီၤ. ပကလဲၤကွၢ်က့ၤဒီးအဂ့ၢ်အကျိၤ ပှၤဟဲလီၤ break သ့ၣ်တဖၣ်နီၤ, ပှၤလၢအဟဲ สวนสนาม သ့ၣ်တဖၣ်, နီၢ်ကီၢ်ကၢ်န့ၣ် တၢ်ခါအံၤကဲထီၣ်ဝဲအသး ပကတဲဒ်လဲၣ်နီၤ, သုးလၢအအိၣ်လၢတၢ်ပျီပူၤခဲလၢာ်ခဲဆ့လၢအဝဲ สวนสนาม လီၤ break န့ၣ် အိၣ်ဝဲဒၣ်အဂၤ 2184 ဂၤ အဝဲဒၣ်န့ၣ် ထဲသုးဖိ ပၢ်ဒီးသုးခိၣ်သုးနၢ်သ့ၣ်တဖၣ် သုးခိၣ်ဖးဒိၣ်ပၢ်န့ၣ် ပတၢ်တဒွးဂီၢ်ဘၣ် လၢအအိၣ်လၢတၢ်ဖီခိၣ်သ့ၣ်တဖၣ်န့ၣ်နီၤ. ဒီးအခဲခဲန့ၣ် ယိၤအသုးခိၣ် သုးခီၣ်ချ့သုးခိၣ်လၢဟီၣ်ခိၣ်ဒ့တကပၤန့ၣ် အဝဲမံၤဝဲဒၣ်လၢ พลเอก พนา แคล้วปลอดทุกข์ နီၤ အဝဲဒၣ်န့ၣ်ဒိးန့ၢ်ဘၣ်ဝဲတၢ်လၤတၢ်ကပီၤဖးဒိၣ်လၢ လိၣ်လၢပာ်ခၢၣ်စးနီၤ လၢတၢ်ဒီသဒၢထံကီၢ်လၢကဟဲ အကဟဲဖးထီၣ်ဝဲဒၣ်တၢ်အၢၣ်လီၤသးသ့ၣ်တဖၣ်န့ၣ်ဒီး ပှၤသုးဖိသ့ၣ်တဖၣ် ဘၣ်မၤဘၣ်ရူးပီၢ်အခံမး ပကတဲမးဒ်န့ၣ် ဒီး တုၤမ့ၢ်လၢတၢ်ရဲၣ်တၢ်ကျဲၤခဲလၢာ်ခဲဆ့ဝံၤန့ၣ် အိၣ်တဘျုးမတီၢ်မး တၢ်လၢအပူၤကွံာ်န့ၣ် ယတတဲအါလၢၤဘၣ်နီၤ, မ့ၢ်တဲအါန့ၣ် အအါကလီၤလၢညါန့ၣ် ဘၣ်ဃးဝဲဒၣ်လၢ တၢ်ဘူၣ်တၢ်ဘါဘိဒါအတၢ်ဘါ ပှၤလၢကလဲၤတၢ်ဒုးသ့ၣ်တဖၣ်န့ၣ် သီခါဃီတၢ်လဲၤထီၣ်တၢ်ဒုးတန့ၢ်ဒီး သီခါဖးဒိၣ်ဃီကဘၣ်ဟဲဟီတရါန့ၢ်အီၤ ဟ့ၣ်အီၤ တၢ်အုၣ်ကီၤအသးတခါခါလၢ ကဒုးပူၤဖျဲးအီၤ ဒီးပှၤလၢအဒိးန့ၢ်ဘၣ်ဝဲတၢ်အုၣ်ကီၤသးသ့ၣ်တဖၣ်န့ၣ် အဝဲသးဒူန့ၣ် အိၣ်ဒီးတၢ်သူၣ်ဒူသးဒူလၢ ယမ့ၢ်မၤတိတဂၢၢ်ဒီးဒုၣ်ဒါနာ်က့ ယပူၤဖျဲးလီၤန့ၣ် အဃိသတးန့ၣ် တၢ်ဝဲန့ၣ် พระนเรศวร နီၤ အဝဲဒၣ်ဂဲၤဆၢထၢၣ်ဒီးထီဒါဒီးဒုးဖျိးက့ၤဝဲဒၣ် ပကတဲမး ကစၢ် ဘိရ့နီၤ အပူၤယဲၢ်နီၤ အပျဲၢ်အဘီၣ်သ့ၣ်တဖၣ် ဒီးအဝၣ်သ့ၣ်တဖၣ်န့ၣ် က့ၤကဒါက့ၤလၢခံန့ၣ် တဟဲထီၣ်ဝဲဒၣ်နီတဘျီလၢၤဘၣ်န့ၣ်လီၤ. ဒီးယအဲၣ်ဒိးတဲအါထီၣ်ကဲတကဲးနီၤ မ့မ့ၢ်လၢ တၢ်ခွဲးဖးသုးန့ၣ်ဒုး ပသ့ၣ်ညါလီၤ အိၣ်ဝဲဒၣ်လၢဟီၣ်ခိၣ်ဒ့လၢထံကျါလၢတၢ်ဖးဖီ ဒီးကသ့ၣ် ဒီးအိၣ်ဒီးကဆီတခါဒံး ထဲတလၢာ်လၢၤဘၣ်. တၢ်လၢကဆီစံးတၢ်န့ၣ် ကျိဖးဒိၣ် ပှၤလၢအအိၣ်လၢ ပုၢ်ယၤသ့ၣ်တဖၣ်န့ၣ် ကျိဖးဒိၣ်အသနၢၣ်သ့ၣ်တဖၣ် ဒီးကသ့ၣ်ဃီန့ၣ် မတၤဒုလီၤ ခဲခဲအံၤ ကသ့ၣ်ဃီမ့ၢ်ဝဲဒၣ် ကါသ့ၣ်တဖၣ်လၢချ့ချ့ဒီး รถถัง ခါအံၤလၢပှၤခးတနုာ်ဘၣ်ဒူၣ်န့ၣ် ဒီးကါကလုာ်ကလုာ်လၢအကၠီတၢ်စုတၢ်ကဝဲၤသ့ၣ်တဖၣ် မ့မ့ၢ်လၢချံဒ်ပသ့ၣ်ညါနီၤ မ့မ့ၢ်လၢမူဖးဖီဒီးမ့ၢ်ဝဲဒၣ်ကဘီယူၤန့ၣ် အနီၣ်ဂံၢ်နီၣ်ဒွးဃီဒုး 12 သုးရ့ၣ်အံၤန့ၣ် သုးရ့ၣ်တဘ့ၣ်န့ၣ် ဒ်သိးတဲန့ၣ်နီၤ အဝဲအိၣ်ဝဲဒၣ်အဂၤ 10000 စှၤကတၢၢ်တုၤလၢ 2000, 12 သုးရ့ၣ်ဒီး ဒွးကွၢ်မးအိၣ်ဒီး အအိၣ်အအိၣ်စှၤ အဝဲဒၣ်န့ၣ် တုၤမ့ၢ်လၢ အမၤတၢ်ရဲၣ်တၢ်ကျဲၤဝံၤခဲလၢာ်ခဲဆ့ဝံၤတဘျီန့ၣ် အဝဲလဲၤဆၢထၢၣ်ဝဲဒၣ်လၢ လဲၤဖှီၣ်လီၤဝဲနီၣ်တယၢ်န့ၣ် လီၤဘီလီၤမုၢ်လီၤတၢ် အိၣ်ဒီးတၢ်ရဲၣ်တၢ်ကျဲၤတၢ် ကဲထံကဲကီၢ်မး အဝဲသုးခိၣ်ဖးဒိၣ်တဂၤလၢဟီၣ်ခိၣ်ဒ့န့ၣ် အဝဲဖးထီၣ်ဝဲဒၣ် တၢ်အၢၣ်လီၤဒီးပှၤသုးဖိသ့ၣ်တဖၣ် တဲဝဲဒၣ်လၢ ကတိၤပီၢ်ယခံနီၤ. ယကွဲးယဖီၣ်န့ၢ်တၢ်ဂ့ၢ်န့ၣ် ယဲၢ်ထံၣ်လီၤ. ယဆိကမိၣ်လၢဘၣ်တကးဘၣ်နီၤ ကွဲးတချုးလၢၤဒီး ဘၣ်ယအီၣ်မ့ၤခီခီ ယကွဲးတခီခီ ဒီးယကွၢ်ဝဲထံၣ်န့ၣ် ပယံၤဖုးဝဲဒၣ်တစှၤနၣ်ရံၣ်တီၢ်ပူၤဘၣ်. တၢ်အဝဲ live ဝဲဒၣ်ဒီးနီၤ ဖဲ တၢ်ကစီၣ်နီၣ်ဂံၢ်ယဲၢ် အဝဲဒၣ်န့ၣ်သုးအတၢ်ကစီၣ်သန့ တၢ်န့ၣ် ယကတူၢ်သံယသးလၢထံကီၢ်ဒီးပှၤကလုာ်အဂီၢ်လီၤ. ခီဖျိယကဟ့ၣ်လီၤယသးသမူ ကတူၢ်သံသး ခံထံၣ်ထံၣ်န့ၣ် ယကတီဒီးယကအဲၣ်ဒီးကဟုကယာ်ဝဲဒၣ် ယလိၣ်ယပာ် တဲာ်တဲာ်ဖျုးဖျုးန့ၣ်လီၤ. ဒီးသၢန့ၣ် ယကဒိကနၣ် ယခိၣ်ယနၢ်အကလုၢ် အခီပညီသုးခိၣ်အကလုၢ်တဲာ်တဲာ်ဖျုးဖျုး ဒီးယကမၤထွဲတၢ်မၢလီၤကိးမံၤဒဲး, ဒီးလွံၢ်န့ၣ် ယတပာ်ဖျါထီၣ်သုးအတၢ်ခူသူၣ် လၢမ့ၢ်တၢ်ရ့ဒိၣ်လ့ၤတက့ၢ်ဘၣ်. ဒီးယဲၢ်ဃီန့ၣ် တဲဝဲဒၣ် ယကဟံးဃာ်ဒီးပၢၤဃာ်တၢ်ပၢတၢ်ပြးလၢအမ့ၢ် democracy လၢအိၣ်ဒီးလိၣ်ဒီးပာ်န့ၣ်လီၤ. ဘၣ်ယၤတၢ်အၢၣ်လီၤလၢယကွဲးချုးန့ၣ် အိၣ်ယဲၢ်ထံၣ်န့ၣ်လဲၣ်. အဃိသတးန့ၣ် တနီၤနီၤပကိးဝဲဒၣ် สี่เหล่าทัพ တနီၤနီၤ ห้าเหล่าทัพ နီၢ်ကီၢ်န့ၣ် အအါထီၣ်ကဒီးဒီး အီစီၤတဖုနီၤ, အီစီၤပတဲမးလၢ อาสาสมัครรักษาดินแดน ဘၣ်တၢ်ပာ်ထီၣ်လၢစီၤပၤဃုဂၤတဂၤအစိၤလံ. အဝဲသ့ၣ်န့ၣ်လၢ တလဲၤလၢတၢ်မဲာ်ညါသုးမုၢ်သံၣ်ဘိ ဘၣ်ဘၣ်ဆၣ်သနာ်က့ မ့ၢ်ပှၤလၢပၢၤဃာ်ထံကီၢ်ဒီးအိၣ်ဒီးအစုကဝဲၤစ့ၢ်ကီး အိၣ်ဝဲလၢတုၤမုၢ်မဆါတနံၤညါအံၤန့ၣ်, သနာ်က့ဂီၤလၢတၢ်လဲၤပာ်ဖျါထီၣ်သးတဘျီညါအံၤ လဲၤဝဲဒၣ်ထဲသုး ခဲလၢာ်ခဲဆ့နီၤ. အဝဲဒၣ်တၢ်လီၢ်တၢ်ကျဲဃီဒီး ယသးပ့ၤနီၣ်တဲဘၣ်ဒီပုၢ်ဝဲၢ်နီၤ, တအိၣ်တယံၤက့ဘၣ်ဖဲ အဝဲဒၣ်သုးက့ဖးဒိၣ်အတၢ်လီၢ်ဖဲစရးဘူရံနီၤ, အဝဲဒၣ်န့ၣ်သုးလၢကသ့ၣ်တကပၤ, တၢ်လၢကိးလၢ ထဟၣ်မးနီၤ, အိၣ်တဘျုးကပၤညါ ထဟၣ်မး ထဟၣ်ရၣ် ထဟၣ်ပုၢ်ယၤပုၢ်လ့နီၤ, ကျိဒိၣ်ကျိဆံး ကသ့ၣ်ကဆီ ဒီးအိၣ်ဒီးပၢၤ ကစၢ်စီၤပၤသးသမူအါတက့ၢ်လၢကန့ၣ်လီၤ. တၢ်ဒုးမ့ၢ်လီၤ အဝဲယုၢ်ဝဲမံၤယဲန့ၣ် ဘၣ်ဆၣ်မ့ၢ်ထီၣ်တၢ်ဒုးန့ၣ် ပှၤတဖုန့ၣ်လီၤနီၤ. အိၣ်တဘျုး 12 ဒူၣ်န့ၣ်သၢ 12 ဒူၣ်န့ၣ်လၢ ယုၢ်ဝဲမံၤလၢပၢၤကစၢ်အသးသမူဒီးတၢ်ဒီသဒၢထံကီၢ် အဝဲဒၣ်န့ၣ်အိၣ်တဂၤတဘျုးကလးသၢနီၤ, ဆိကမိၣ်သးလၢအကလီၢ်ဃၣ်ဃၣ်ညါ တကးဘၣ်ခါအံၤ ဘၣ်တၢ်ပာ်ဖျါထီၣ် ဃုထၢကဒီးသုးအသီ အဝဲန့ၣ် အနီၣ်ဂံၢ်ဝဲတပၣ်ဃုာ်ဒီးသုးလၢ အနံၣ်တုၤ 19 နံၣ်ဘၣ်လဲၣ် ဖီၣ်မဲဒီး မ့ၢ်ကဲဘၣ်ဒီး ဘၣ်မၤလိတၢ်ဘၣ်ကဲဘၣ်ဝဲတနံၣ်ဘျဲၣ် တၢ်ဒူၣ်န့ၣ် ပှၤတဒွးဝဲဒံးဘၣ်နီၤ. အဝဲန့ၣ် ဘၣ်တၢ်ဒွးဝဲဒၣ်သုးလၢအအိၣ်ဝဲလီၤတံၢ်လီၤဆဲးလၢအအီၣ်လါလဲလၢသုးထီဘိတဘိယူၢ်ဃီဒူၣ်န့ၣ် အနီၣ်ဂံၢ်နီၣ်ဒွး လၢပိာ်မိၣ်န့ၣ် အိၣ်ဒီဒူၣ်ဒီထၢလၢကလီၢ်ဒံး အဃိန့ၣ် သုးခိၣ်ဖးလၢတၢ်ရဲၣ်တၢ်ကျဲၤအပူၤန့ၣ်နီၤ, သုးခိၣ်သုးနၢ်သ့ၣ်တဖၣ် မၢတၢ်ကစီၣ်သန့ပာ်ဖျါထီၣ်စ့ၢ်ကီးခါအံၤ ပလိၣ်ဘၣ်ဒံးပသုးဖိသ့ၣ်တဖၣ် လၢကမ့ၢ်သုးကဲနီၣ်လၢ အဝဲကဒုးတၢ်လၢထံကီၢ်ဂီၢ်ဒီး ကအိၣ်ဒီးအလါလဲ လီၤတံၢ်လီၤဆဲးလၢကကဲသုးပဒိၣ်သုးလၢတဲတဲန့ၣ် အဝဲတၢ်ဆၢကတီၢ်အိၣ်ဒံး တဲဝဲဒၣ်ဖဲ တလါညါအံၤ 26 သီ နီၢ်ကးကတၢၢ်လၢသုကပတံထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢသုအဲၣ်ဒိးကဲသုး လၢ online တကပၤ ညီတစဲးဖိတလိၣ်လဲၤတုၤလၢနီၢ်ကစၢ်ဘၣ်နီၤ. ပှၤသးနံၣ်ခီန့ၣ် တၢတမတီၢ်န့ၣ် 18 နံၣ်တုၤလၢအနံၣ် 20, ခံမတီၢ်တမတီၢ်န့ၣ် 22 နံၣ်တုၤလၢ 29 နံၣ် တူၢ်လိာ်ဝဲဒၣ် မုၢ်အခီၣ်ခဲလၢာ်လီၤ. အဃိသတးန့ၣ် မ့ၢ်ကီၢ်ကၠီၣ်တဲၣ် အဲၣ်ဒိးမၤထီထီၣ်ဝဲဒၣ်သုးတၢ်ကဒီသဒၢထံကီၢ်အပတီၢ် ဒီးအိၣ်ဒီးလါဘူးလါလဲလၢလၢပှဲၤပှဲၤ ဒီးအိၣ်ဒီးပဒိၣ်အတၢ်မၤစၢၤကွၢ်ထွဲကးကးနးနးန့ၣ်လီၤ. Okay ယၤ ဂီၤမီၢ်တကိး ဒီပုၢ်ဒီဝဲၢ် ယမ့ၢ်တကွၢ်တၢ်ကစီၣ်ဘၣ် ယမ့ၢ်တလူၤဖးဘၣ် ယနၢ်တပၢၢ်က့မုၢ်နီၤ တၢ်တကဲဘၣ်သုးနီတဘျီက့ဒီး နီၢ်တယၢ်အတၢ်မၤနၢၤ အကိးဝဲဒၣ် ธงชัยเฉลิมพล ธงชัยเฉลิมพล အခီပညီလၢ နီၢ်တယၢ်တၢ်မၤနၢၤဒီးတၢ်ယူၤထီၣ်ထီအပနီၣ် အိၣ်ဝဲဒၣ် 12 ဘ့ၣ် မ့ၢ်လၢ စီၤပၤဟ့ၣ်လီၤ လၢစီၤပၤဟ့ၣ်လီၤလၢ ဒီသဒၢထံကီၢ်တုၤခါအံၤ အဝဲသ့ၣ်နီၢ်တယၢ် 12 ဘ့ၣ်ဒီးကဲဝဲဒၣ် သုး 12 ကပၤအခၢၣ်စးနီၤ, တပၤတပၤန့ၣ် အဝဲဒၣ်နီၣ်ဂံၢ်အိၣ်ဝဲဒၣ်လၢ 200,000 အဂၤ 200,000 ညါ ဃၣ်ဃၣ်ညါ, အဃိသတးန့ၣ် အဝဲမ့ၢ်တၢ်လၢပထံၣ်ဘၣ်ဒီး ပနၢ်ပၢၢ်အါထီၣ်က့ၤလၢယိၤအသုး ဘၣ်မတၤဒ်လဲၣ်လၢအဝဲလိၣ်ဘၣ်အါထီၣ်ဒံးအသုးဒံး, ခါဆူညါန့ၣ် ကမၤလီၤစှၤဝဲဒၣ် ပတဲဒ်လဲၣ်နီၤ သုးလၢ အတအဲၣ်ဒိးကဲဝဲဘၣ်သ့ၣ်တဖၣ် ပှၤတနီၤအဲၣ်ဒိးကဲန့ၣ် ဘုးမဲတန့ၢ်ဘၣ် ပှၤတနီၤဟီၣ်သံယၢၤသံဒီး ကဲဘၣ်ဝဲတပှၢ်တၢၢ်န့ၣ် စံၣ်ဝဲတပူၤဘၣ်. အခီပညီမ့ၢ်ကျဲဟးထီၣ်တဘိလၢတၢ်ဃုထၢက့ၤသုးလၢပှၤလၢအအိၣ်ဒီး သးလၢကဖီၣ်ကျိဒီးကဘၣ်သဂၢၢ်ဒီးဒုၣ်ဒါတဒူၣ်န့ၣ် အဝဲဒၣ်မၤဂ့ၤထီၣ်က့ၤဝဲဖးဂ့ၤလံနီၤ. အဝဲဒၣ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်တၢ်ပၢဆှၢအမုၢ်နံၤ ဒီးမ့ၢ်ဝဲသုးလၢဟီၣ်ခိၣ်ဒ့ အတၢ်ပၢဆှၢမုၢ်နံၤက့ၤ ဒီး ပကတဲမး กองทัพไทย ခဲလၢာ်ခဲဆ့အမုၢ်နံၤနီၤ. ဘၣ်ဆၣ်သနာ်က့ ဖျါမးလၢတၢ်ရဲၣ်တၢ်ကျဲၤတၢ်ကွဲးအပူၤခဲလၢာ်ခဲဆ့ဒီးတၢ်ကစီၣ်န့ၣ် မ့ၢ်ဝဲဒၣ်သုးလၢ ဟီၣ်ခိၣ်ဒ့တကပၤအတၢ်မၤနၢၤအဃိသတးန့ၣ် ဒ်သိးကစၢ်နၣ်ရံၣ်စူၤ အတၢ်မၤနၢၤလၢညါန့ၣ် ဒီးမ့မ့ၢ်လၢသုးလၢအပတီၢ်ထီထီၣ်က့ၤလီၤလၢထံ ထီၣ်လၢမူဒီသ့ၣ်တဖၣ်န့ၣ် အဝဲဟဲက့ၤဝဲဒၣ်လၢခံမးန့ၣ် သနာ်က့ တၢ်အရ့ဒိၣ်ဒီးအဒိၣ်ဒ်သိးသိး ဘၣ်ဆၣ်သနာ်က့ သုးခိၣ်ဖးဒိၣ်လၢအပၢတၢ်ခဲလၢာ်ခဲဆ့ဒီးတၢ်စံးထီၣ်ပတြၢၤတၢ်ဟ့ၣ်အီၤအလီၢ်လၤဒိၣ်နီၢ်ပှၤကၢ်ဃၢၤန့ၣ် မ့ၢ်သုးဟီၣ်ခိၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါဒံးယၤဒ်လၢတၢ်ကစီၣ်ဒီးတၢ်ပဲာ်ထံနီၤဖး, တခီညါအံၤ တၢ်အိၣ်ဆူၣ်အိၣ်ချ့မၤသး တအဲၣ်ဘၣ်ဂီၢ်တဝၢ်ဘၣ်. တၢ်ဘၣ်တမုာ်ဘၣ်တမုာ်မၤကဒါဝဲလၢ အဝဲဒၣ်ပှၤမုၣ်ပှၢ်တၢ်ဆါတခါပ့ၢ်ဒိၣ်ဒိၣ်ဘၣ်. ဒီးဆၢဂ့ၤဆၢဝါဒီပုၢ်ဝဲၢ်လၢ သုကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါလဲၤထီၣ်လဲၤထီ ဆူတၢ်မံမီၢ် အနီၣ်တယၢ်မး ပကတဲမးဒ်န့ၣ် အဖီတၢၢ်, အဝဲန့ၣ်မ့ၢ်တၢ်ဆၢဂ့ၤဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.